Okay, okay. ယပှၤကလုာ်လၢတၢ်အဲၣ်အီၤခဲလၢာ်သ့ၣ်တဖၣ်ဧၢ, မ်တၢ်ဆိၣ်ဂ့ၤဆိၣ်ဝါ, ယွၤယကစၢ်တၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤ ကိးဒံနီၢ်ဂၤဒဲး, ဒီပုၢ်ဝဲၢ်သးဘိ တံၤသကိးသးဘိ, တၢ်အဲၣ်လီၤတၢ်အဲၣ်အီၤခဲလၢာ်သ့ၣ်သုကိးဂၤဒဲးနီၤ. တဟါညါအံၤ မၤဒိၣ်ထီၣ်ကလုၢ်စဲးနီၤ, ဘီလုၢ်စဲး, တဟါညါအံၤ ဖုကစၢၢ်ပၢၢ်ထီၣ်ကဒီးလံနီၤ, မဟါဂီၤတဲဒၣ်ဘၣ်လၢ ယလံၤဖိတဂၤကိးယၤဖိ အဃိန့ၣ် ယတၢ်လီၤတဲာ်ပိာ် အဝဲတသီၣ်လၢၤဘၣ်နီၤ. အဃိန့ၣ် ကဘၣ်တဲကတၢၢ်က့ၤတၢ်ကစီၣ်တပာ်အံၤန့ၣ် ချုးတဲလီၤတၢ်ကစီၣ်ဒံးဘၣ်ဒီး သးအိၣ်ဆၢဂ့ၤဆၢဝါလိာ်သး, ယတဒုးကနၣ်သုတၢ်သးဝံၣ်လၢၤဘၣ်, မ့တမ့ၢ်ဘၣ်အဝဲ ပှၤတနီၤခိးကနၣ်တကဲဘၣ်မး. အဃိန့ၣ် တၢ်သးဝံၣ်န့ၣ် အဝဲမၤတံာ်တာ်ထီၣ်တၢ်အံၤ, မ့ၢ်ဝဲစးဒုးလၢပတဲတၢ်ဝံၤမး ပကနၣ်သကိးတၢ်သးဝံၣ်နီၤ. အဃိန့ၣ် ယအဲၣ်ဒိးဆၢဂ့ၤဆၢဝါဘၣ်က့ၤ ယပှၤကလုာ်လၢအနုာ်လီၤကဒိကနၣ် ဘၣ်ယတၢ်ဟ့ၣ်ပလီၢ်ဒီးယတၢ်ဟ့ၣ်ကူၣ်သ့ၣ်တဖၣ်အံၤနီၤ. ယတဲဒၣ်ဒုး အိၣ်ဒၣ်ယဟ့ၣ်ပလီၢ်တၢ်ဒီးယဟ့ၣ်ကူၣ်တၢ်လီၤ. နာ်က့ အလီၢ်မ့ၢ်အိၣ်လၢ အလီၢ်မ့ၢ်အိၣ်လၢဘၣ်ထီဒါဒုးဘၣ်ထီဒါလီၤ. အလီၢ်မ့ၢ်တအိၣ်လၢဘၣ်ထီဒါဘၣ်ဒီး ပတထီဒါဘၣ်န့ၣ်, အဃိန့ၣ် သးအိၣ်တဲဆၢဂ့ၤဆၢဝါဘၣ်က့ၤယပှၤကလုာ်ဒ်န့ၣ်လီၤ. အဃိန့ၣ် သုကနၣ်ဒီးကနၣ်အီၤတုၤလၢအကတၢၢ် ထဲန့ၣ်မးဒီးသုနီၤဖးပဲာ်ဖး တၢ်အစၢသ့ၣ်တဖၣ်န့ၣ်ကဘၣ်ဝဲ. အဃိန့ၣ်တဟါညါအံၤ ယကဒုးသ့ၣ်ညါသုတၢ်ဂ့ၢ်ခံခါ သၢခါလွံၢ်ခါ, ယကထိၣ်သတြီၤန့ၢ်သုတၢ်ဂ့ၢ်. သနာ်က့န့ၣ် ယဆိကမိၣ်ယပာ်လီၤသးန့ၣ် ခါဆူညါပှၤသ့ၣ်တဖၣ်အံၤန့ၣ် ယတတဲအီၣ်အသ့ၣ်ဝဲဂ့ၢ်လၢၤဘၣ်. ဘၣ်မတၤလဲၣ် အသ့ၣ်ဝဲတၢ်မၤဒီးကမၤတၢ်ဝဲ, ပဝဲပတၢ်မၤဒီးပကမၤတၢ်ပဝဲလီၤမး. အဃိန့ၣ် နယဲဒီးခီဖျိလၢအဝဲသ့ၣ်အီၤန့ၣ် မၤခွံခွးတၢ်ဒုး အါတလၢလၢကဲဆီၣ်အဃိအဃိန့ၣ် ပဘၣ်က့ၤဆံးပာ်က့ၤသ့ၣ်ဝဲ. မ့ၢ်တမၤခွံခွးဝဲဘၣ်န့ၣ် အမ့ၢ်တတဲခွံခွးတၢ် မ့ၢ်တမၤခွံခွးတၢ်ဝဲ လဲၤတၢ်ဝဲ လၢကစၢ်ကျိၤကစၢ်ကျါန့ၣ် ပတမၤၡိးဘၣ်နီၤ. အဃိန့ၣ် တၢ်လၢ KNU န့ၣ် ထီဘိန့ၣ်ယတဲလီၤ ကရၢလွံၢ်ဖုဒုးအိၣ်ထီၣ် တဆံမံၤဖျ့ၣ်န့ၣ် ပှၤ သူၣ်က့သးပှၢ်ဒီး ဆိကမိၣ်ဝဲဒၣ်လၢထုးဖှိၣ်ဝၣ်ဖှိၣ်က့ၤအပှၤကလုာ်ကန့ၢ်အဂီၢ်န့ၣ်ဒီး ဒုးအိၣ်ထီၣ်ဝဲဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်နံၣ် 70 ဘျဲၣ်အံၤ မၤဖှိၣ်မၤတံၤသးတန့ၢ်ဘၣ်. ခီဖျိလၢမၤဖှိၣ်မၤတံၤသးတန့ၢ်ဘၣ်အဃိန့ၣ် အဝဲ ပတအဲၣ်ဒိးတဲလၢအဂ့ၢ်အကျိၤလၢၤဘၣ်, ပတဲတဘျဲလံက့ၤအဃိန့ၣ်, ယကတဲသုဒ်န့ၣ်လီၤ. အိးထီၣ်န့ၢ်နဖိဒါဝဲယဒုဒ် ပဲတြီဒ်, တဲအီၤသဲတဂ့ၤ. အဃိသတးန့ၣ် ယသးအိၣ်တဲဒုးနၢ်ဟူက့ၤ ယပှၤကလုာ်ထံဖိကီၢ်ဖိ, ကီၢ်သူလ့ၤဖိမုၣ်ဖိခွါသ့ၣ်တဖၣ်ဒ်န့ၣ်လီၤ. အဃိန့ၣ် တချုးလၢယလဲၤဘၣ်န့ၣ် ယကဒုးကနၣ်သု အဝဲဒၣ် ပဖုကွဲးထူဝ့အတၢ်ကတိၤတခါ, ဒီး ပဖုတီနံအတၢ်ကတိၤတခါနီၤ, တၢ်ကတိၤခံခါ, ပှၤခံဂၤအံၤအတၢ်ကတိၤန့ၣ် ယက့ၤဆးပၠးလီၤန့ၢ်က့ၤသု, အဃိန့ၣ် ကနၣ်ဝဲတဘျီနီၤ. စစ်မှန်တဲ့ပြည်ထောင်စုတစ်ခုကို တည်ဆောက်ဖို့အတွက် ကျွန်တော်တို့ ရေကုန်ရေခမ်း ကြိုးစားအားထုတ်နေရတဲ့ ကာလတစ်ခုလည်း ဖြစ်တယ်။ ဒါကြောင့်မလို့ ကျွန်တော်တို့ မူဝါဒအရ ဒီလို လွတ်လပ်သောတိုင်းပြည်၊ လွတ်လပ်သော ကော့သုလေ့ကို တည်ဆောက်ဖို့ဆိုတာ ကျွန်တော်တို့ရဲ့ ရည်မှန်းချက်လည်း မဟုတ်ဘူးဆိုတာ အတိအလင်း ပြောကြားချင်တယ်။ စစ်မှန်တဲ့ပြည်ထောင်စုတစ်ခု အဃိန့ၣ် အဝဲတဲဝဲဒ်လဲၣ် စစ်မှန်တဲ့ပြည်ထောင်စုတစ်ခု ကြိုးစားပမ်းစားအားထုတ် ပကတဲလဲၤမၤလၢဂံၢ်လၢဘါမ့ၢ်နီၤ, တူၢ်သံတူၢ်မ့ၢ်မၤလၢဂံၢ်လၢဘါ, အဝဲ ဒ်သိးဒီး ကီၢ်စၢဖှိၣ်ကန့ၢ်အဂီၢ်, ကီၢ်သဘျ့ကီၢ်စၢဖှိၣ်ကန့ၢ်အဂီၢ်, တမ့ၢ်ကီၢ်သူလ့ၤဘၣ်နီၤ, အဝဲတဲဝဲဒၣ်ရှဲရှဲဖိလီၤမ့ၢ်ကီး, တမ့ၢ်လၢ ပဂုာ်ကျဲးစၢးဒၣ် တမ့ၢ်လၢပကသူၣ်ထီၣ်ကီၢ်သူလ့ၤတမ့ၢ်ဘၣ်. အဃိန့ၣ် ပဂုာ်ကျဲးစၢးဒၣ်ဒ်သိးဒီး ပကသူၣ်ထီၣ်က့ၤဝဲဒၣ် ဖဲဒရၢၣ်ကီၢ်စၢဖှိၣ်အမ့ၢ်အတီလီၤမး, တဲဝဲဒ်န့ၣ်လီၤ. အဃိန့ၣ် သုးမုၢ်သံၣ်ဘိလၢအဒုးတၢ်သ့ၣ်တဖၣ် သုမ့ၢ်မၢသံတဒုးတံၢ်တံၢ်နီၤ အဝဲသုမ့ၢ်မၢသံတဘၣ်ဝဲန့ၣ် ပိာ် ကၠီတီနံၣ်ခံန့ၣ် ပကတဲလဲၣ်န့ၣ် ဒီး အဖိမုၣ်မ့ၢ်အိၣ်ဒီး ကလဲၤကဲထီၣ်အမါတနီၤ, မ့တမ့ၢ်ဘၣ် လဲၤကဲထီၣ်အမါ ဝၤဖိသၣ်တနီၤ ဘၣ်နီတမံၤဘၣ်. အဃိန့ၣ် တၢ်သီၣ်တမှံကီၤယါအံၤ ယဲယသးတဂ့ၤတၢ်ဒိၣ်ဒိၣ်ဘၣ် ယမ့ၢ်တဲတၢ်မိၣ်သးဖီလီၤအဃိန့ၣ် ဘၣ်ကဆၢၣ် ဒီးမ့ၢ်တကဆၢၣ်ဘၣ်ဒုး ဖီလီၤယၤန့ၣ် အဃိန့ၣ် ယအဲၣ်ဒိးဒုးနၢ်ဟူသုဒ်န့ၣ်လီၤမ့ၢ်နီၤ. အဃိန့ၣ် တၢ်လၢတၢ်ဖံးတၢ်မၤတခါလၢပမၤအီၤန့ၣ် တၢ်နံၣ်70 ဘျဲၣ် နကသူၣ်ထီၣ် နကီၢ်စၢဖှိၣ် နဂုာ်ကျဲးစၢးဝဲကၠီဒုန့ၣ် အဃိန့ၣ် ကီၢ်စၢဖှိၣ်နကဒုးလီၤပှီၤသုးမီၤစိရိၤဝံၤ နကသူၣ်ထီၣ်ကီၢ်စၢဖှိၣ် တၢ်တခါန့ၣ် ယကတဲသု လၢ1982-83 ပဖုဘိၣ်မၠးမၤဝံၤလံ အိၣ်နီၢ်ဆိဒီးမၤတတး အသုးကရူၢ်လံ အဝဲန့ၣ် တၢ်လၢ state စၢဖှိၣ်န့ၣ် ချင်းပၣ် ကချင်းပၣ် ချင်းတပၣ်ဘၣ်ခါဖဲန့ၣ် ချင်းန့ၣ်တပၣ်ဘၣ် အဝဲန့ၣ်ရခၢၣ် ကချင် ကယား အဝဲဒၣ်မိၢ်ရှမ်း ပှၤတဒူၣ်န့ၣ် ပှၤတရၢန့ၣ်ပာ်ခဲလၢာ်လီၤနီၤ လၢမၤတတးကီၢ်စၢဖှိၣ်ပူၤန့ၣ် အိၣ်ထီၣ်ဒီးမၤတတးသုး အဒိန့ၣ် ကီၢ်စဲၣ်တဘ့ၣ်လၢ မၤထီၣ်ပြဿနာန့ၣ် အဝဲဘှါရှဲမ့ၢ်တန့ၢ်ဘၣ်န့ၣ် မၤတတးဘၣ်နုာ်လီၤရှဲ အဃိန့ၣ် ကီၢ်စၢဖှိၣ်ဘၣ်နုာ်လီၤရှဲမ့ၢ်နီၤ အဝဲန့ၣ်လၢဖုဘိၣ်မၠးကၠိန့ၣ် လၢခံက့ၤန့ၣ် ကချ့ၣ်န့ၣ် ကွၢ်ဝဲ တၢ်ခါအံၤဘၣ်ဒီးတလိၤညါလီၤဖဲ 94 တၢ်မၤထီၣ်အသးဘျီ ကချ့ၣ်နာ်က့ထွဲဆးကျးဒါယံၤလီၤ ကချ့ၣ်က့ၤမၤက့ၤ ငြိမ်းချမ်းရေး လၢပယီၤဒီးဝဲကၠီဒုလီၤ မၤထီၣ်ဝဲကၠီဒုမတၤဒုမတၤဒု အဃိန့ၣ် အဝဲသ့ၣ်န့ၣ်မၤဝဲဒ်န့ၣ် အဃိန့ၣ်ခဲအံၤန့ၣ် တၢ်သီၣ်တယူၤကီၤထီၣ်အံၤ မ့မ့ၢ်ဖိဒံဖိသၣ်ဒုးဒွးတဘၣ်ဘၣ် ဒ်သိးပဝဲဒုးပဒွးဘၣ်လီၤ အဃိန့ၣ် ယအဲၣ်ဒိး ဆးပၠးလီၤက့ၤသုလၢတၢ်ဂ့ၢ်ဝဲန့ၣ် အဃိန့ၣ် စီၤသွဲၣ်သီသ့ၣ်တဖၣ်ကနၢ်ပၢၢ်ဒၣ်ဝဲ ကီၢ်ပယီၤထံရူၢ်ကီၢ်သဲးတၢ်ဂ့ၢ် ပှၤကညီဒီး ကလုာ်ဒူၣ်သ့ၣ်တဖၣ်အတၢ်ဂ့ၢ် ပှၤကညီဒီးပယီၤသ့ၣ်တဖၣ်အတၢ်ဂ့ၢ် အဃိန့ၣ် အဝဲန့ၣ်မ့ၢ်တၢ်မၤဟးဂီၤလိာ်သးကဒဲကဒဲလီၤ တမ့ၢ်တၢ်မၤဂ့ၤလိာ်သးဘၣ်. အဃိန့ၣ် ကီၢ်စၢဖှိၣ် တၢ်သူၣ်ထီၣ်သကိးကီၢ်စၢဖှိၣ်အံၤ မတဂၤမး သးတလီၤပျီၤဒီးသ့ၣ်ဝဲဘၣ်. အဃိန့ၣ် ယကက့ၤတဲသုခဲကိာ်ဒီး ယကဒုးကနၣ်သုလၢကွဲၤထူဝ့အတၢ်ကတိၤဒီး အဃိန့ၣ် ဘၣ်မတၤလဲၣ်န့ၣ် နကဒုးလီၤပှီၤမီၤစိရိၤဝံၤ နကသူၣ်ထီၣ်ကီၢ်စၢဖှိၣ် အကန့ၢ်လၢကျဲဒ်လဲၣ်. ထံၣ်ဝဲဒၣ်လၢကလုာ်ဒူၣ်န့ၣ် ဆီၣ်သနံးဝဲ မီၤစိရိၤအံၤ မီၤစိရိၤကလီၤပှီၤ သုတဘၣ်မုၢ်လၢ်ဘၣ်. အဝဲန့ၣ် ယကတဲသုရှဲရှဲ တမ့ၢ်ယတဲပျံၤသုဘၣ်. တၢ်ဒုးဖးဒိၣ်မ့ၢ်တကဲထီၣ်သၢဘျီတဘျီလၢကီၢ်ပယီၤပူၤဘၣ်န့ၣ် လ့ၤတက့ၢ် လ့ၤတက့ၢ်. သုတဘၣ်ဆိကမိၣ်လၢမီၤစိရိၤအံၤကလီၤမၢ်တဂ့ၤ. အဃိန့ၣ် ယကတဲသုရှဲရှဲဖိတထံၣ်ဖဲန့ၣ်လီၤ. ဘၣ်မနုၤလဲၣ်လဲၣ်န့ၣ် တၢ်တရဲန့ၣ် ပသ့ၣ်ညါလၢာ်လံ. အခဲအံၤန့ၣ် မ့ၢ် online န့ၣ် မတၤတဂၤအိၣ်လၢအလီၢ်ခံလဲၣ်. Russia အိၣ်လၢအလီၢ်ခံ ကီၢ်ဖးဒိၣ်ဝဲန့ၣ် ပှၤကညီအိၣ်လၢ အကကွဲၢ်လၢအကယၤဘျဲၣ် တရူးအိၣ်လၢအလီၢ်ခံ, တရူးန့ၣ်အိၣ်179 ကကွဲၢ်ဘျဲၣ်နီၤ, တစှၤဘၣ်. India အိၣ်လၢအလီၢ်ခံ, Iran အိၣ်လၢအလီၢ်ခံ, မြောက်ကိုရီးယား အိၣ်လၢအလီၢ်ခံ, အန့ၣ်န့ၣ် ထံကီၢ်အဂၤလၢကီၢ်ဖိကီၢ်ဆၣ်ဒီးအိၣ်တဘျုးဘ့ၣ်လံ, ဆိကမိၣ်ညီတၢ်တဂ့ၤ. အဃိန့ၣ် မုၢ်ကၢၤပှၤဆှၢန့ၢ်ယၤဒီးလံာ်တုၤတဘ့ၣ် ကဒီးလံ. အဃိန့ၣ် ယကက့ၤဆးပၠးလီၤက့ၤသုခဲမုၢ်ကၢၤ. အဃိန့ၣ် ကၠီတီနံတဲဝဲဒ်လဲၣ်, ဂုာ်ကျဲးစၢး, ပဂုာ်ကျဲးစၢးဒၣ်လၢပကသူၣ်ထီၣ်ဝဲဒၣ် federal ကီၢ်စၢဖှိၣ် အမ့ၢ်အတီ, တမ့ၢ်လၢပကသူၣ်ထီၣ်ကီၢ်သူလ့ၤ, ပကသူၣ်ထီၣ်ကီၢ်သူလ့ၤကီၢ်သဘျ့ဘၣ်, ပကသူၣ်ထီၣ်ကီၢ်စၢဖှိၣ်ကီၢ်သဘျ့, တဲဝဲဒ်န့ၣ်. အဃိန့ၣ် တၢ်တရၢအံၤဒီး ပှၤတွံၢ်နုာ်သုလၢကလီၢ်ပူၤဒီး ပမိၣ်သးထုးထီၣ်က့ၤသုကန့ၣ်လီၤ. ထုးထီၣ်သုမ့ၢ်န့ၢ်ဒီး သုထူၣ်ဖျဲးဝဲ သုးထီၣ်သုမ့ၢ်တန့ၢ်ဘၣ်တဖျိးပိာ် ကၠီတီနံခံန့ၣ် ပတြီပှၤနီတဂၤဘၣ်ဝဲ တဲလိၤလိၤလီၤ. အဃိန့ၣ် ယကတဲဒၣ်ဖုၣ်ကိာ်ဖဲန့ၣ်လီၤ. ထၢနုာ်လၢသုခိၣ်နူာ်ပူၤန့ၣ် ဆိကမိၣ်ထံ, ယကက့ၤဒုးကနၣ်သုလၢ သီတဂၤဒီး အဝဲအံၤဘၣ်ဃးလၢ ကွဲၤထူဝ့ အဃိန့ၣ် ကွဲၤထူဝ့တဂၤအံၤ ဘၣ်မၢက့ၤထီၣ်အါထီၣ် အထံရူၢ်ကီၢ်သဲး လၢန့ၣ်ပၠံၤဒီးတဝီ လၢညါက့ၤထီၣ်ဝဲဒၣ်လၢ ဝ့ၢ်တကူၣ်ဒီး တဝီညါဘၣ်မၢက့ၤထီၣ်လၢန့ၣ်ပၠံၤဒီးဃီဘၣ်ပှၤအံၤဘၣ်ဒီး အဃိန့ၣ် ယကဒုးကနၣ်သုဒံး စစ်မှန်တဲ့ပြည်ထောင်စုတစ်ခု မ့မ့ၢ်ဘၣ်တဲန့ၣ်န့ၣ် အဒိဒ်သိးခဲအံၤန့ၣ် နမ့ၢ်အဲၣ်ဒိးအိၣ်ကီၢ်သဘျ့ ဒ်သိးကီၢ်ပယီၤပဒိၣ်ဘၣ်ယိၣ်ဝဲဒၣ်လၢ ပှၤကခွဲးထွဲး, ပမ့ၢ်အဲၣ်ဒိးခွဲးထွဲးန့ၣ် တလိၣ်ပလဲၤတဲတၢ်ဒီးအီၤဘၣ်. ပကသူတၢ်လၢသ့ဂီၤ ပကပၢတၢ်ပဟီၣ်ကဝီၤ ပအိၣ်ဒၣ်တၢ်န့ၣ် ပကဘှီဘၣ်တၢ်လၢပမ့ၢ်ကီၢ်သဘျ့တဘ့ၣ်လၢ်. အနီၢ်ကီၢ်ပကွၢ်ကဒါက့ၤကလုာ်ဒူၣ်သ့ၣ်တဖၣ် ဒီတကတီၢ် စးထီၣ်လၢကီၢ်သဘျ့န့ၣ်ဝံၤအလီၢ်ခံဒီး တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တဃ့ထီၣ်ဝဲဒၣ်လၢကထုးဖးသးလၢကီၢ်ဘၣ်. ဃ့ထီၣ်လၢတၢ်ကသူၣ်ထီၣ်ဝဲဒၣ် democracy federal ထံကီၢ်အမ့ၢ်အတီအဂီၢ်လီၤ. မတၤမးတဃ့ထီၣ်တၢ်ဘၣ်ယိၣ်လီၤ. တၢ်ဘၣ်ယိၣ် ဘၣ်ဆၣ်တဘျီဘျီလၢ ပသးဝံၣ်ဒ်သိးပှၤဟီၣ်ခိၣ်ဖိသ့ၣ် တၢ်ဘၣ်ဝဲတမုာ်န့ၣ် အိၣ်ဃုာ်ဒီး ပှၤကလုာ်တဒူၣ်န့ၣ် တမုာ်ဘၣ်ဒ်ပတဲအီၤန့ၣ် ကလုာ်ဒူၣ်အဂၤန့ၣ်တဲလီၤ. နအိၣ်ဃုာ်တမုာ်ဘၣ် ပကအိၣ်လီၤဆီဆီလီၤ ပှၤလၢနီတဲပနၢ်ဟူမးမလဲၣ်. သနာ်က့န့ၣ်န့ၣ် လီၤဆီဒၣ်ပပှၤကညီကလုာ် ပကအိၣ်လီၤဖးဖးလီၤဆီဘၣ်န့ၣ် တၢ်ကီတၢ်ခဲကိၣ် ဘၣ်ဆၣ်ပှၤကညီကလုာ်န့ၣ် တအိၣ်ဝဲဒၣ်လၢဟီၣ်ကဝီၤတခါဃီဘၣ်. ပှၤကညီအဒိဒ်သိး မုၢ်မဆါသ့ၣ်န့ၣ် ပှၤကညီအနီၣ်ဂံၢ် အအါကတၢၢ်န့ၣ် တအိၣ်ဖဲလၢပှၤကညီကီၢ်စဲၣ်အပူၤဘၣ်. အိၣ်ဝဲဒၣ်လၢကီၢ်စဲၣ်အချၢ အိၣ်ဝဲဒၣ်လၢကီၢ်ဒိၣ်အဂၤအပူၤ ကီၢ်စဲၣ်အဂၤအပူၤအဃိသတး တၢ်ဘၣ်ဆိကမိၣ် ပဝဲဒၣ်ပသူၣ်ထီၣ်ထံလီၢ်ကီၢ်ပူၤတၢ်မုာ်တၢ်ခုၣ်နီၢ်နီၢ်န့ၣ် ပထံၣ်စဲဃဲၤလၢမ့ၢ်ကကဲဘျုးလၢပပှၤကလုာ်အဂီၢ် ဘၣ်မနုၤစ့ၢ်န့ၣ် တဘျီဘျီန့ၣ် ပဝဲဒၣ်ပသူၣ်ထီၣ်ထံလီၢ်ကီၢ်ပူၤတၢ်မုာ်တၢ်ခုၣ်အဂီၢ်န့ၣ်န့ၣ် နသူၣ်ထီၣ်ထံနပတုာ်တၢ်ခးဝံၤန့ၣ် တမ့ၢ်တၢ်လၢအဝံၤဘၣ်. အဂၤတကပၤန့ၣ် ပကဒုးကနၣ်သုတုၤန့ၣ်လီၤ. တၢ်တခါအံၤ ယကရှင်းထုတ်က့ၤကဲး အဝဲဒၣ် ပှၤတဂၤတဲဝဲဒၣ်အီၤန့ၣ် အသ့ၣ်ညါဝဲကကၠီဒီလီၤမ့ၢ်နီၤ. ပမ့ၢ်အဲၣ်ဒိးခွဲးထွဲးန့ၣ် ပသူၣ်ထီၣ်ပထံပကီၢ် ပအိၣ်လီၤဆီဆီ ပအိၣ်သ့လီၤ. အဃိန့ၣ် တဲဝဲဒၣ်လၢ တခါန့ၣ် တဲဝဲဒၣ်လၢ ကီၢ်ပယီၤန့ၢ်ကီၢ်တၢ်သဘျ့ဝံၤလီၢ်ခံန့ၣ် ကလုာ်ဒူၣ်သ့ၣ်တဖၣ်တသီၣ်လၢကခွဲးထွဲး နီတဖုဘၣ်. ကလုာ်ဒူၣ်သ့ၣ်တဖၣ်ဒုးမ့ၢ်ဖုကရှဲပၠးသု, ပှၤလၢအစဲးလီၤဝဲဒၣ် ဝဲန့ၣ်စါ ယိၤဒိၣ်, ယိၤဒိၣ်, ယိၤဒိၣ်တဖု, ဝံၤဒီး ချင်းတဖု ပှၤအိၣ်ဒံးတဒူၣ်ဒံးနၤ, ပှၤသၢဖုမ့ၢ်နီၤ, အဝဲစဲးလီၤဝဲဒၣ်လၢ Federal Democracy 10 နှစ်နီၤ ပင်လုံစာချုပ် အောင်ဆန်း အင်တလီစာချုပ် လၢ ဝဲကၠီဒုန့ၣ် စာချုပ် န့ၣ် ကွဲးလီၤဝဲဒၣ် ပူၤပီအနံၣ် 10 န့ၣ် မ့ၢ်တတိတဲာ်ဘၣ်န့ၣ် ခွဲးထွဲးသ့လီၤန့ၣ် တၢ်တခါန့ၣ် အတတဲသီၣ်ဝဲလၢၤဘၣ်. အဝဲဒၣ်လဲၤပာ်ဝဲထံဂီၢ်ပာ်ဃုာ်ဝဲဒီးပှၤကညီ, ပှၤကညီန့ၣ် တတူၢ်လိာ်ပယီၤတၢ်ရဲၣ်တၢ်ကျဲၤနီတံၢ်ဘၣ်. လၢပှၤလဲၤဃ့ထံဃ့ကီၢ်ခါန့ၣ် ကီၢ်ခိၣ်စီၤဘၣ်အူကၠံ ဝဲကၠီဒုန့ၣ် ပှၤလဲၤလံၣ်န့ၣ် အောင်ဆန်း လဲၤလံၣ်အဲကလံးတၢ်လီၤနီၤ. အဃိန့ၣ် တဲဝဲဒၣ်လၢပှၤကညီဖိန့ၣ် မ့ၢ်ဒၣ်အဝဲသ့ၣ်တံၤသကိးလီၤ. အဲကလံးအီၤန့ၣ်နာ်ဝဲဒ်န့ၣ် အဃိန့ၣ် စဲးလီၤဘၣ်ဝဲ စာချုပ် ဝဲန့ၣ်ဒီး လၢလီၢ်ခံက့ၤန့ၣ် ကဲထီၣ်ပြဿနာ အဃိန့ၣ် ထီဘိန့ၣ်ယတဲလီၤ. အဲကလံးပာ်တီၢ်ဝဲဒၣ်ပယီၤဒီး ကညီပြဿနာဝဲန့ၣ် အဲကလံးကဘၣ်ဟဲရှင်း, အဲကလံးဟဲ အဲကလံးမ့ၢ်တရှင်းဘၣ် ရှင်းတန့ၢ်ဘၣ်. အဃိန့ၣ် အခဲအံၤဝဲပ declare လီၤကီၢ်ဝဲအံၤန့ၣ် ပဆၢမုၢ်လၢ်လၢအဲကလံးန့ၣ် ကဟဲရှင်းက့ၤဝဲပြဿနာဝဲ ပတၢ်တိာ်တၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ် အိၣ်ဝဲဒၣ်လၢအဲကလံးန့ၣ် ကဘၣ်ဟဲရှင်းက့ၤဝဲ ကီၢ်ပယီၤ ကီၢ်ပယီၤအတၢ်ဂ့ၢ်ကီ သပှၢ်ကတၢၢ်လီၤနီၤ. ကီၢ်လၢပယီၤလီၤတဘ့ၣ် အဃိန့ၣ် တၢ်ဂ့ၢ်ကီသ့ၣ်တဖၣ်န့ၣ် ကဘၣ်ဟဲရှဲက့ၤဝဲ. အဃိန့ၣ် ခီဖျိလၢအခဲအံၤ ပ declare လီၤက့ၤဝဲဒၣ်ကီၢ်သူလ့ၤ, ကီၢ်သူလ့ၤကီၢ်မိၢ်ပှၢ်, okay, ယကတဲလၢဖုးလီၤ. အဝဲ ယကဆဲးတဲဒီးတထံၣ်ဒီး အဝဲကွၢ်တၢ်လၢအပှၤကလုာ်အဂီၢ်, တအိၣ်လၢကီၢ်စဲၣ်တဘ့ၣ်အပူၤဘၣ်. တၢ်လၢကီၢ်စဲၣ်တဘ့ၣ်န့ၣ် အဝဲ အနီၢ်ကီၢ်န့ၣ် ပှၤမၤလဲၤအီၣ်ကီၢ်, ပှၤမၤအီၣ်ကညီထံရူၢ်ကီၢ်သဲးသ့ၣ်တဖၣ်န့ၣ် အိၣ်ဖျဲၣ်ထီၣ်က့ၤလၢခံ, လၢကီၢ်ခိၣ်စီၤဘၣ်အူကၠံသံဝံၤအလီၢ်ခံန့ၣ်ဒီး အူနူၣ်န့ၣ် ဆးပၠးလီၤဝဲလၢန့ၣ်လၢအံၤဘျီန့ၣ်ဒီး ကဟ့ၣ်လီၤနၤဖဲန့ၣ်ဖဲန့ၣ် ကၢ်သိးပှၤကညီဒီးန့ၢ်ဝဲဒၣ်ဖဲဖၣ်အၣ် ဒီးဖၣ်ပူၣ်ဝဲကၠီဒုန့ၣ် အသးမံလီၤ. အန့ၣ်မးန့ၣ် တနီသရံၣ်န့ၣ်မးတပာ်နီၣ်ဆိဘၣ် လၢဝဲကၠီဒုန့ၣ် အနီၢ်ကီၢ်န့ၣ် ယကတဲဒု ကီၢ်ခိၣ်စီၤဘၣ်အူကၠံန့ၣ် လၢအိးထီၣ်ကီၢ်သူလ့ၤကဒဲကအိၣ်န့ၣ် ဆးလီၤဝဲခဲလၢာ်လီၤ. အိးထီၣ်ကီၢ်သူလ့ၤန့ၣ် ယကတဲပၠးသု အဝဲန့ၣ် ဧရာဝတီတိုင်း ပဲခူးတိုင်း ရန်ကုန်တိုင်း တနင်္သာရီတိုင်း ဧရာဝတီ ပုသိမ် ဧရာဝတီ ပုသိမ် ဝဲကၠီဒုန့ၣ် ပုသိမ် မြောင်းမြ ရၢပာ်ခဲလၢာ်လီၤ. အဃိန့ၣ် ပှၤကညီဖိန့ၣ် အကျၢၢ်မုၢ်အါလၢန့ၣ် ပဲခူးတိုင်း ရန်ကုန်တိုင်း ပှၤကညီကျၢၢ်မုၢ်အါလၢန့ၣ် အဃိန့ၣ် အဝဲအဲၣ်ဒိးဖဲတၢၤဝဲ ဟံးဝဲဒၣ်ဖဲ ဝဲကၠီဒုဒီး တဲနၤကိၤဝဲဒ်န့ၣ်လီၤ. အဃိန့ၣ် ပှၤအံၤပှၤ ဘၣ်ဒီးအမိၢ်ပၢ် ဒီးခးအီဝဲထံသကိးကျိဘၣ်. အဃိန့ၣ် နထံရူၢ်ကီၢ်သဲးမ့ၢ်စှၤဒံးယါန့ၣ် က့ၤထီၣ်ကဒါက့ၤ န စစ်ထောက်လှမ်းရေး န့ၣ် လၢ နေပြည်တော် သဝီဒီး တလိၣ်က့ၤကဒါလၢဝ့ၢ်တကူၣ်လီၤ လဲၤဆူ India လၢမတၤဘၣ်. အဃိန့ၣ် ယအဲၣ်ဒိးတဲနၤန့ၣ်လီၤ. လဲၤထီၣ်ဒီး 4 နံၣ်ဒီး လဲၤထီၣ် 4 နံၣ်ဒီး နဟးက့ၤမၤကွၢ်ထံ ကီၢ်သူလ့ၤမ့ၢ်ကလီၤပှီၤယၤ, ယဆိကမိၣ်ကီၢ်သူလ့ၤလီၤပှီၤတန့ၢ်လၢၤဘၣ်လဲၣ်နီၤ. အဃိန့ၣ် ယသးအိၣ်တဲ ဆံးပာ်တၢ်ကတိၤဝဲန့ၣ်နီၤ. အဃိန့ၣ် အဝဲတဲဒၣ်န့ၣ်ဒုး ပမ့ၢ်အဲၣ်ဒိးအိၣ်လီၤဆီဆီန့ၣ် ပသူၣ်ထီၣ် ပထံပကီၢ်ပသူၣ် ပအိၣ်လီၤဆီဆီ ပတကနၣ်ဃုာ်အီၤ ပတလဲၤလၢအအိၣ် ပအိၣ်သ့လီၤမး. သနာ်က့န့ၣ် ပဂုာ်ကျဲးစၢးတၢ်လၢပပှၤကလုာ်အဂီၢ် ပဂုာ်ကျဲးစၢးတၢ်လၢပပှၤကလုာ်အဂီၢ်န့ၣ်ဒီး မ့ၢ်ကကဲဘျုးလၢပပှၤကလုာ်အဂီၢ်ယၤန့ၣ် ခီဖျိလၢပပှၤန့ၣ် အိၣ်ဝဲဒၣ်လၢ အဝဲဒၣ် ဒ်သိးတဲဝဲ ပုံစံ န့ၣ် တၢ်အိၣ်ဝဲဒၣ်လၢ ပဲခူးတိုင်း ရန်ကုန်တိုင်း ဧရာဝတီတိုင်း တရၢန့ၣ် အဃိန့ၣ် အိၣ်အါလၢပသ့ၣ်လၢ မြောင်းမြ လၢ ဧရာဝတီတိုင်း တကပၤ အဃိန့ၣ် အဝဲတဲဒၣ်န့ၣ် ပသ့ၣ်ညါလီၤတဘျီဃီလီၤမးနီၤ. အဃိန့ၣ် ဖိသၣ်လၢဘၣ်န့ၣ် တကပၤဆဲးကျိးဝဲမးမးလီၤ. ဖုဧၢ နမ့ၢ်တဲတၢ်ကစီၣ်န့ၣ် ပာ်တီၢ်ပ ဝဲကၠီဒုတဂ့ၤ, ဧရာဝတီတိုင်း န့ၣ် ပာ်တီၢ်ပှၤတဂ့ၤ. ပှၤကညီအိၣ်အါမး ပပှၤကညီဖိအိၣ်ဒံးကျၢၢ်မုၢ်ဒံး လၢဘၣ်အံၤန့ၣ် ထီဘိန့ၣ်တဲ တဲကျၢၤတၢ်လီၤ. အဃိန့ၣ် သးပ့ၤနီၣ်ပှၤတဂ့ၤ. အဃိန့ၣ် လၢထံထၣ်တၢၢ်ထံထၣ်စိမတၤန့ၣ် အဃိန့ၣ် ကၠီတီနံတဲတၢ်ဒီး ကွဲၤထူဝ့တဲတၢ်န့ၣ် သုဝဲသုမ့ၢ်ကိးလၢပဒိၣ်တကိးလီၤ ယဲယတကိးလၢပဒိၣ်ဘၣ်. တၢ်ဘၣ်မတၤလဲၣ် KNU တၢ်ကရၢကရိန့ၣ် ကီၢ်ခိၣ်စီၤဘၣ်အူကၠံ ယကတဲသုတဘျီကဒီး ယကတဲဝံၤတဲက့ၤလီၤ. ကီၢ်ခိၣ်စီၤဘၣ်အူကၠံထံၣ်ဝဲလံ. မ့ၢ်အိၣ်လၢတၢ်ကရၢကရိန့ၣ် ပကစ့ပၠဲလီၤသးဒီး ဖဆပလပဒိၣ်န့ၣ် တညီဘၣ်. အဃိန့ၣ် ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်, ဒုးအိၣ်ထီၣ်ကီၢ်သူလ့ၤပဒိၣ် ဒုးအိၣ်ထီၣ်ကီၢ်သူလ့ၤပဒိၣ်ဖဲ 1950 ဒီးအဝဲပၢဘၣ်တၢ်လၢအလါပူၤလီၤ. ပှၤန့ၣ်ပၢဘၣ်တၢ်လၢအပှၤကညီဖိအကျါန့ၣ် 52 နံၣ်လီၤ. နာ်က့န့ၣ် အတၢ်ကတိၤလုၢ်ဒိၣ်ပှ့ၤဒိၣ်အိၣ်အါမး. အဃိန့ၣ် ယအဲၣ်ဒိးတဲဃုာ်ဘၣ်က့ၤ စၢၤသွဲၣ်သီသ့ၣ်တဖၣ်. အဃိန့ၣ် ဃုသ့ၣ်ညါက့ၤ သုမိၢ်သုပၢ် သုဖံသုဖုအထူအထံး အထံးအလၤ ပဝဲဒၣ်ပှၤကညီဖိတကလုာ်အံၤန့ၣ် ပမ့ၢ်ကလုာ်ဖးဒိၣ်တဖု, အိၣ်ဒီးပသုးပသ့, ပတၢ်ဆဲးတၢ်လၤ, အိၣ်ဒီးပသုးပသ့ၣ်ပလၤကပီၤ, ယကတဲလၢအဖုၣ်န့ၣ် ပအိၣ်ဒ့ပှၤတကလုာ်အသိးလီၤ. ပကျိာ်ပကျါပလံၤပလဲၤအိၣ်, ပထူပတနူပတၢ်ဆဲးတၢ်လၤအိၣ်, ပနီၣ်တယၢ်အိၣ်, ဒီကလုာ် ကညီဒီကလုာ်တၢ်သးဝံၣ်အိၣ်, ယပှၤကလုာ်ယဲ, ပှၤလၢအဂ့ၤကတၢၢ် တိၢ်နီၣ်န့ၣ်, အဃိန့ၣ် ယအဲၣ်ဒိးတဲ ဟူဘၣ်သုဒံး, တၢ်ဂ့ၢ်လၢယကဘၣ်တဲသုအိၣ်ဒီဒူၣ်ဒံး, သနာ်က့န့ၣ် တၢ်ကၢၣ်ယၤ ဘၣ်မတၤလဲၣ်. ယမ့ၢ်တဲဒၣ်န့ၣ် လီၤဂာ်ဒ်သိးဒီး ယဘၣ်ဆံးပာ်ဝဲဒၣ်ပှၤတိၤနၢ်ကၢ်နၢၤတရၢအံၤဒီး အဝဲ လၢယဂီၢ်န့ၣ် ဘၣ်တဘျီတဘျီန့ၣ် ယဆိကမိၣ်ဆံးလီၤက့ၤယသး, အ့ၣ်ဒီးယလဲၤ စးကံးဖဲးဒီးပှၤတကျၢၤသံဘၣ်တဒူၣ်ယၤနာ်က့ တကျၢၤသံယဲၢ်မးန့ၣ် ယဆိကမိၣ်လီၤက့ၤယသးဒ်န့ၣ်လီၤ. အဃိန့ၣ်ဒီး ကကဲထီၣ်ယတၢ်ကီတၢ်ခဲလၢယဂီၢ်တခါ လၢယနီၢ်ကစၢ်ဒၣ်ယဲနီၤ. အဃိန့ၣ် ယအဲၣ်ဒိးတဲဟူဘၣ်သုရှဲရှဲဖိလီၤ. စးထီၣ်မုၢ်တနံၤအံၤဒီးခါဆူညါ ကွၢ်ထံက့ၤတၢ်မ့ၢ်တၢ်တီ လူၤဃုသ့ၣ်ညါက့ၤမိၢ်ပၢ်ဖံဖုအထူအထံး, သုနၢ်ဟူဘၣ်လံ ယပာ်လီၤတၢ်ကလုၢ်တခါအံၤ, အဝဲအံၤန့ၣ် ပှၤခံဂၤအံၤ တကးဘၣ်နီၤ, ယကတဲသု, သုးက့ကီၢ်ရံၣ် နွံဘ့ၣ်ကိးပူၤန့ၣ် ပယီၤအတစိၣ် ပှၤလၢအမၤသကိးတၢ်ဒီးပယီၤ အိၣ်ကိးဘ့ၣ်ဒဲးလီၤ. ကဟူးဝဲဖျိဖျိဖျါဖျါကီဒုး ဟူးဝဲတဘူၣ်ဘၣ်. လၢစိၤဘှဲဖီခိၣ်မ့ၢ်ဒါလီၤဝဲတမံၤ စိၤဘှဲဖီလာ်န့ၣ် ဂီၤခူသူၣ်စု, အဃိန့ၣ် တဲတဘူၣ်လီၤ. အဃိန့ၣ် သုးက့ယဲၢ်သုကထံၣ်ဘၣ်လီၤ. သုးက့ဂၤန့ၣ်တၢ်ဂီၤဒုး တအိၣ်ဖျါ, ကၢ်သိးသုးက့လွံၢ်ဒုးအိၣ်ဖျါ, သုးက့လွံၢ်န့ၣ် ကမျၢၢ်ထီဒါနာ်က့ မၤတမၤလီၤ. ကမျၢၢ်အီဘၣ်ထံတဂ့ၤတဝါဝဲန့ၣ် မၤတမၤလီၤ. အခဲအံၤသုးက့ယဲၢ်န့ၣ် ပှၤဆဲးတပှၢ်တၢၢ်ဒီးထံန့ၣ် သ့ၣ်လီၤကၢ်လီၤဒီဒီခိၣ်ဒီဒီခိၣ်ဒီဒီခိၣ်, ပှၤစ့ဖျိးဒီဒီလီၢ်ဒီဒီလီၢ်. အဃိန့ၣ် ပှၤတနီၤနီၤန့ၣ် ထံၣ်ဝဲဒၣ်လၢ အဂ့ၤဘၣ်အသ့ၣ်ဝဲဒံးတခါန့ၣ် မ့ၢ်တၢ်လၢအလီၤကမၢကမၣ်အဖးဒိၣ်တခါ, ခီပညီလၢတၢ်ဝံတၢ်နါဒၢးဂၤသ့ၣ်ဝဲဒီး တကၠီၣ်မဲာ်ကၠီၣ်နါလၢၤဘၣ်န့ၣ် အဃိန့ၣ် ဖးနး, တၢ်န့ၣ်တၢ်ဖးနးညါ, တမ့ၢ်လၢတၢ်မိၢ်နးလီၤ တၢ်ဖးနး. အဃိန့ၣ် ယအဲၣ်ဒိးတဲဟူဘၣ်က့ၤပှၤကလုာ် လၢမုၢ်မဆါတနံၤညါအံၤ လၢတၢ်ဂ့ၢ်ဝဲန့ၣ်လီၤ. ခီပညီန့ၣ် တၢ်အိၣ်သးသ့ၣ်တဖၣ်အံၤန့ၣ် အဝဲသ့ၣ်န့ၣ် ဒါလီၤဝဲကျဲသနူ ဒ်သိးဒီး တဲဝဲအသိးလီၤ. လီၤပျီၢ်လိာ်သးလီၤ. အဝဲတဂၤတဲလၢ ပဂုာ်ကျဲးစၢးဒ်သိးပကသူၣ်ထီၣ် ကီၢ်သဘျ့, ကီၢ်စၢဖှိၣ်ကီၢ်သဘျ့အဂီၢ်, တမ့ၢ်လၢပဂုာ်ကျဲးစၢးလၢပကသူၣ်ထီၣ် ကီၢ်သူလ့ၤကီၢ်သဘျ့တမ့ၢ်ဘၣ်. ရှဲမးတၢ်ကတိၤတလၢန့ၣ်, လၢအဝဲတဂၤဟီဒုးတဲဝဲဒ်လဲၣ်, ပဂုာ်ကျဲးစၢးလၢပပှၤကလုာ် ကကဲဘျုးစံယၤန့ၣ် အိၣ်လၢ ကီၢ်စဲၣ်, ကီၢ်ဒိၣ်ကီၢ်စဲၣ်သ့ၣ်တဖၣ်အချၢန့ၣ်, ကီၢ်ခိၣ်စီၤဘးအူကၠံဒါလီၤ policy န့ၣ် ကၢ်သိးတဲမုၢ်ကၢန့ၣ်လီၤ. နကွၢ်လၢ ကီၢ်သူလ့ၤဟီၣ်ခိၣ်ဂီၤပူၤန့ၣ် တံၤကိးဒံး, တံၤကိးဒံးန့ၣ် ပာ်ခဲလၢာ်လံဖဲဘၣ်န့ၣ်. အဃိန့ၣ် ယဆိကမိၣ်န့ၣ် ပှၤအံၤတဃုသ့ၣ်ညါ အတဲနါစိၤဒၣ်ဝဲတဃုသ့ၣ်ညါဝဲဒၣ် မိၢ်ပၢ်အထူထံးဘၣ်. တၢ်လၢတံၤကိးဒံးန့ၣ် ကဲဝဲဒၣ် ထံကျိခွံဘိမ့ၢ်နီၤ, ထံကျိခွံဘိလီၤဆဲး အထးလီၤဆဲး. အဃိန့ၣ် သုမ့ၢ်ဃုသ့ၣ်ညါက့ၤ ကယီကယီန့ၣ် သုသ့ၣ်ညါက့ၤလီၤ. အဃိန့ၣ် ယသးအိၣ်တဲဟူဘၣ်က့ၤ ဆၢသွဲၣ်သီဒီး ဖိလံၤသ့ၣ်တဖၣ် ဒ်န့ၣ်လီၤ. ပထံပကီၢ်အံၤန့ၣ် အိၣ်ပာ်လီၤတံၢ်လီၤဆဲး, ဘၣ်ဆၣ်သနာ်က့န့ၣ် ယကတဲတဘျီကဒီး, ခီဖျိလၢ ပကီၢ်ခိၣ်စီၤဘးအူကၠံသံဝံၤလီၢ်ခံန့ၣ် အဝဲဟ့ၣ်လီၤကွံာ်အသးသမူန့ၣ် ကီၢ်ခိၣ်စီၤဘးအူကၠံန့ၣ် မ့ၢ်တလိၣ်ဘၣ်အပှၤကလုာ်အထံကီၢ်ဘၣ်န့ၣ် လ့ၤတက့ၤတဟ့ၣ်လီၤသးဘၣ်. နပှၤဝဲန့ၣ်တထ့ဖိခွါ အပၢ်ဟ့ၣ်သါအီၤစ့အ့ကးဒီတကထိ ဝံၤအဝဲမၤတၢ်လၢအဲကလံးလွတ်တော်ပူၤန့ၣ် ကဲဝဲဝဲယိာ်ဒီတဂၤန့ၣ် အဃိန့ၣ် သုဆိကမိၣ်ဘၣ်မ့ၢ်ထံ ခီဖျိလၢကွၢ်ဝဲဒၣ် ကလုာ်ဒူၣ်သ့ၣ်တဖၣ်အံၤန့ၣ် မၤနၢၤအီၣ်ဃီၣ်ဝဲဒၣ် အပှၤကလုာ်န့ၣ် ကွၢ်တမုာ်ဘၣ်အဃိန့ၣ် အဝဲနိးထွံးသးလၢဝ့ၢ်ယံဘျီ ဝ့ၢ်ယံတၢ်မၤဘျီ အဝဲ ကရၢကရိထီၣ်ဝဲ တၢ်သ့ၣ်တဖၣ် ဖဲအဝဲတနိးထွံးသးဘၣ်အဆၢကတီၢ်ခါန့ၣ် တၢ်ကရၢကရိန့ၣ်အိၣ်ဃာ်လွံၢ်ဖုညါ တၢ်ကရၢကရိန့ၣ် KNA တဖု အဝဲဒၣ် KNA တဖု, DKNA တဖု, KCO တဖု, KYO တဖုအိၣ်ဃာ်နီၤ. အဃိန့ၣ် တုၤလၢဝဲနိးထွံးသးဘျီန့ၣ် မ့ၢ်စံးမ့ၢ်ဖျ့ၣ်န့ၣ် ဘၣ်ဒုးအိၣ်ထီၣ်ဝဲ KNU အဝဲဒုးအိၣ်ထီၣ်ဝဲ, ဒုးအိၣ်ထီၣ်ဝဲဝံၤန့ၣ် ပှၤတီၣ်ထီၣ်လၢဟဲထၢၣ်သၣ်မူ, ဟဲထၢၣ်သၣ်မူ တကၠိၢ်ဖိဒီး KYO ဧါ မတၤဒုးအိၣ်ဝဲလဲၣ် အဝဲကၠီဒုးဒီးနိးထွံးဒီးသးလၢတၢ်မၤဒီး က့ၤကဒါဆူ အဝဲဘျီၣ်ဒိၣ်ဘျီဒီး ကီၢ်ခိၣ်စီၤဘးအူကၠံန့ၣ် ထံၣ်ဝဲလၢတအိၣ်ဘၣ်တသ့ဘၣ်တၢ်ဝဲအံၤန့ၣ် အဃိန့ၣ် အဝဲထးကရၢကရိထီၣ်ကဒါက့ၤဒီး ဒုးအိၣ်ထီၣ်ကဒါက့ၤ ဝဲကၠီဒုးန့ၣ် အဃိန့ၣ် ပာ်က့ၤဒီး ဖဲဘၣ်န့ၣ် ပာ်တဘျုးဂၤနီၤ အဝဲန့ၣ် ပတကိးလၢအမံၤလၢၤဘၣ်. အဃိန့ၣ် ယအဲၣ်ဒိးတဲဟူဘၣ်သုကန့ၣ်လီၤ. အဃိန့ၣ် ပဲာ်ထံနီၤဖးက့ၤတၢ်သ့ၣ်တဖၣ်, ပဲာ်ထံနီၤဖးက့ၤတၢ်လၢဖုကစၢၢ်တဲသု, သုပဲာ်ထံနီၤဖးကွၢ်ဃဲဃဲဃဲန့ၣ် သုထံၣ်အဘၣ်လီၤ. အဃိန့ၣ် ကတဲပှဲၤလီၤ, တဲအါတလၢဒီးအယံာ်တလၢ, ပှၤကနၣ်တကဲဘၣ်. အံၤမ့ၢ်လၢ ပှၤသးစၢ်ဖိအမဲရကၤ ပှၤသဝၢခၢၣ်စး မ့ၢ်မတၤဒုသဝၢခါလဲၣ်ဂီၤဒုတဲတဘၣ်ဘၣ်. အဝဲကၠီဒုယထံၣ်လၢ အဝဲ KNU တၢ်ဘျၣ်ကရၢအတၢ်ကစီၣ်ခါ ပျၢ်လီၤဝဲသံကွၢ်ဝဲဒၣ် interview ဝဲဒၣ် ဖိသၣ်ဒီး စီၤန့ၢ် မူသီ တကနၣ် သနာ်က့အခိၣ်ဒုတလိၤဘၣ်ယၤဘၣ်. အဃိန့ၣ် ယကဖးယုာ်သုလံာ်ဖိတဘ့ၣ်နီၤ ပတကိးဆၢညါအံၤ, အဝဲအံၤန့ၣ် ပှၤတရၢအံၤန့ၣ် အသးအိၣ်လၢကမၤလီၤပှီၤဝဲဒၣ်မီၢ်စိရိၤနီၤ. အဝဲ ယကဖးယုာ်သုလၢအတီၤလိၤတကုာ်လီၤ. အဆိကတၢၢ်န့ၣ် တဲဝဲဒၣ် အဆိကတၢၢ်န့ၣ် ပကဘၣ်မၤလီၤပှီၤကွံာ် မီၢ်စိရိၤအသနူဒီး မီၢ်စိရိၤအသနူ ဒီးထဲတဒူၣ်တထၢဧိၤတန့ၢ် ဘၣ်န့ၣ်ကြၢးလၢ ပဘၣ်သ့ၣ်ညါ တဲဝဲဒၣ်. အဃိန့ၣ် မၢပှၤဆိကမိၣ်ထံတဲဝဲ. အဃိန့ၣ် ယကက့ၤဆံးပာ်တၢ်ကတိၤဖိတဖျၢၣ်, အအိၣ်တဘျုးဖျၢၣ်ညါ, ပတဲဝံၤလံမုၢ်ဂီၤနီၤ, နကဒုးလီၤပှီၤမီၢ်စိရိၤန့ၣ် သံတဃၣ်ဟဲကတၢၢ်ထီၣ်, သံဒီးတဃၣ်ဟဲကတၢၢ်ထီၣ်, ဆူမဲာ်ညါနံၣ်70ဘျဲၣ်သဝီဒီး ဆူမဲာ်ညါနံၣ်70ဘျဲၣ်သဝီဒီး သၢဝီ, ပှၤလၢအကွဲးလံာ်တဂၤအံၤ က့ၤထိၣ်သတြီၤက့ၤနတၢ်ကတိၤဒီး တၢ်အိၣ်သးမုၢ်မဆါတနံၤညါအံၤ သုကဒုးလီၤပှီၤမီၢ်စိရိၤ သုကဘီယူၤဒုးသုးတဘ့ၣ်တအိၣ်ဘၣ်. သုဘၣ်ဃ့အီၣ်ကျိၣ်စ့လၢကမျၢၢ်ထံဖိကီၢ်ဖိအကျါ, ထံဖိကီၢ်ဖိသံ, ဒီးဘၣ်ဒိဘၣ်ထံး, ဒီးပှၤမၤဟးဂူာ်ဟးဂီၤ ထံလီၢ်ကီၢ်ပူၤ, ပှၤဆါအီၣ်လီၤကွံာ်ဟီၣ်ခိၣ်ကပ့ၤ, ကဖဲးအီၣ်သံၣ်ဖဲးအီၣ်ဃုာ်, ကလုၢ်လီၤအီၣ်သးသမူဂီၢ်မး ကီကီခဲခဲလီၤ. အဝဲန့ၣ်ထံၣ်လၢယမဲာ် ကက့ၤဆဲးလၤလီၤလၢညါကၠိဝဲပှၢ်တရၢန့ၣ်, ကၠိဝဲပှၢ်တၢ်န့ၣ် လဲၤဖဲးအီၣ်ဃုာ်ပှၤတအဲၣ်ဘၣ်, သ့ၣ်ဒိၣ်ဝၣ်ထီရၤမး, တုၤလၢပှၤဆါလီၤအီၣ်က့ၤခဲလၢာ်ဘျီ, ကဲထီၣ်က့ၤ ဆိကမိၣ်မ့ၢ်ထံနီၤ သုတလိၣ်မံမီၢ်လီၤ. ယအဲၣ်ဒိးတဲ, မတၤတဂၤလဲၣ်လၢကဟဲထီဒါယၤ ယတၢ်ကတိၤဝဲ, ဟဲ comment လီၤဖဲဘၣ်, ယကကျံသုပြးလီၤ. မၤတံာ်တာ် ကညီတၢ်လဲၤကျဲဘၣ်, ကညီဖိတၢ်လဲၤကျဲ သုတလိၣ်မၤတံာ်တာ်ဘၣ် ကိၢ်လီၤဝဲသုကိးန့ၣ်သံဝဲ, လၢသု federal ကန့ၢ်အဂီၢ်ဒီး သုတလိၣ်ကိၢ်လီၤဘၣ်, သုကိၢ်လီၤသုကိးမ့ၢ်ဝံၤ, federal အန့ၣ်မ့ၢ်သ့န့ၣ် လၢကီၢ်ခိၣ်စီၤဘီယူၤဂဲၤလီၤလၢဘျီၣ်ဒိၣ်အခါန့ၣ် ပှၤဟ့ၣ်လီၤလံ, တဲ ဖုကယဲၢ်တပျံၤတၢ်ဘၣ်, တၢ်လၢပှၤဂဲၤထံဂဲၤကီၢ်န့ၣ် ပှၤမ့ၢ်ပျံၤတၢ်န့ၣ် တလိၣ်မိာ်ထီၣ်ခိၣ်ဘၣ် မံဒီးဖိဒီးမါလၢဟံၣ်ပူၤ ခုၣ်ခုၣ်ကဘၣ်ဘၣ် တလိၣ်တဲတၢ်ဘၣ်, ရှဲကတၢၢ်လီၤဝဲန့ၣ်, တၢ်လၢထံရူၢ်ကီၢ်သဲးန့ၣ် တုၤလၢနတဲတၢ်လံဘျီ, ထံရူၢ်ကီၢ်သဲးတုၤလၢနတဲတၢ်လံဘျီန့ၣ် ပှၤသးဟ့နၤလီၤ. အဃိန့ၣ် ကီၢ်ခိၣ်စီၤဘၣ်အူကၠံန့ၣ် ဟ့ၣ်လီၤကွံာ်အသးသမူလၢအပှၤကလုာ်အဂီၢ်န့ၣ် မတၤတဂၤလဲၣ်မၤသံအီၤ အပှၤကလုာ်လီၤ. အဝဲန့ၣ် ပှၤထံစွါ, နိၣ်ဖၠူထံစွါ, ပှၤနိၣ်ဖၠူထံစွါမီၢ်အဲမ့ၢ်နီၤ, မီၢ်အဲန့ၣ် လဲၤဆါလီၤဂာ်လၢပယီၤအိၣ်ဒီး ပယီၤဟဲကဝီၤခးသ့ၣ်ဝဲဒီး နီၣ်ဂံၢ်စှၤဒီး ပယီၤ30ဘျဲၣ်ဒီး အဝဲသ့ၣ်အီၤဂၤ10ဒီး နဖးဝဲန့ၣ် အဃိန့ၣ် တူၢ်သံလီၤ. နကီၢ်ခိၣ်စီၤဘၣ်အူကၠံန့ၣ် ဒ်သိး အဝဲကၠီဒုန့ၣ် တုၤလၢတနၢၤလၢၤဘၣ် တုၤလၢဘၣ်ဒိနၤကစၢ်ခးသံလီၤ. အဃိန့ၣ် ယအဲၣ်ဒိးတဲသုန့ၣ် ကီၢ်ခိၣ်စီၤဘၣ်အူကၠံန့ၣ် မ့ၢ်ထံဖိခွါ ဒီတဂၤ ခီဖျိလၢသးလီန့ၢ်ဝဲဒၣ် အပှၤကလုာ်ထံကီၢ်သဘျ့အဃိန့ၣ်ဒီး အဝဲဟ့ၣ်လီၤသး ပကျဲးစၢးဟ့ၣ်လီၤသး အဃိန့ၣ် ပဝဲဒၣ် ပကဘၣ်မူထွဲမၤထွဲက့ၤတၢ်သ့ၣ်တဖၣ်န့ၣ်ဒီး ထံၣ်ပသ့ၣ်စးဖီဝ့ၤဖီဝီ, ပဆါလီၤအီၣ်ကွံာ် ပကီၢ်ခိၣ်စီၤဘၣ်အူကၠံတဂၤ အတၢ်ကလုၢ်တၢ်ကတိၤသ့ၣ်တဖၣ်န့ၣ် ပမၤမံမၤဘၢအီၤ အကလုာ်ကလုာ်အမျိုးမျိုးဘျီ သုကမၤဒ်လဲၣ်. အဃိန့ၣ် မ့ၢ်သုကဲဒံးပှၤကညီဒံးဧါ, မ့ၢ်သုကဲထီၣ်ဆါဖိကီၢ်ဖိလံဧါ, ယဒွးတဘၣ်ဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် မ့မ့ၢ်လၢသုကဒုးလီၤပှီၤမီၢ်စိရိၤန့ၣ် မံမီၢ်တဂ့ၤ, ယကတဲသု သုတလိၣ်မံမီၢ်ဘၣ်. အပှၤကလုာ်တပျုၤအီၤတဘၣ်ဘၣ်အံၤမးန့ၣ် အတလီၤပှီၤဘၣ်. အအံၤအဂံၢ်ဟဲဂ့ၤထီၣ်ကဒါကယီကယီလီၤ ယကွၢ်ဟုၣ် ဂံၢ်ဂ့ၤဝဲသၢ, နရၢၢ်စှၤဆၢဆၢန့ၣ်အီၤ, အဝဲဒၣ် ထီၣ်ပိၢ်လံၤန့ၣ် ယဲၢ်ဘ့ၣ်, နတြိၤဆှၢလီၤဒီး ဂျက်လေယာဉ်ဘ့ၣ်30, သုမၤဘၣ်မး, ဝံၤဒီး နအံၤရၤဆှၢန့ၣ် အကဘီယူၤသိ အဒၣ် ယဲၢ်ကထိဒီးဃုကလး, သုကသံတဘူၣ်ဒံး, သုဖိကကဲဖိၣ်ဃဲ သုမါကအိၣ်မုၣ်ကမဲတဘူၣ်ဒံး, ဒုးမ့ၢ်ဆူၣ်အီၤ, မ့ၢ်လၢကၠီသီနံၤဒီး ကွဲၤထူဝ့ၣ်လဲၤဒုးစၢၤသုန့ၣ်, သုမ့ၢ်တကနၣ်ဖုကစၢၢ်ကလုၢ်ဘၣ်န့ၣ်, သုမ့ၢ်ကဃၣ်က့ၤသုခိၣ်ဆူကီၢ်သူလ့ၤန့ၣ် မ့ၢ်တၢ်ဂ့ၤကတၢၢ်လီၤ. သုးက့နွံဘ့ၣ်ကီၢ်ရ့ၣ်နွံဘ့ၣ် ဃၣ်က့ၤဆူ သုခိၣ်ဆူကီၢ်သူလ့ၤန့ၣ်, သုမၤကမၣ်တၢ်သ့ၣ်တဖၣ်အံၤန့ၣ် ဆီၣ်လီၤက့ၤသုသး, ပတူၢ်လိာ်သုသ့ သုမၤကမၣ်က့ၤကမျၢၢ်ထံဖိကီၢ်ဖိသ့ၣ်တဖၣ်အံၤန့ၣ်, ထဲလဲၣ်ထဲလဲၣ်န့ၣ်, သုမ့ၢ်ဃၣ်က့ၤသုသးဒီးပီၢ်ယၢ်လီၤက့ၤသုသးန့ၣ် ပတူၢ်လိာ်သုသ့ခဲလၢာ်လီၤ. မ့ၢ်သုမ့ၢ်ဆဲးလဲၤဆဲးလဲၤဆဲးလဲၤတုၤလၢ ကီၢ်သူလ့ၤ international တၢ်မ့ၢ်ပာ်ပနီၣ်အီၤလံဘျီဒုး အဝဲန့ၣ်လၢသုဂီၢ်တစဲးခံလံ. အဃိန့ၣ် ဘၣ်တဘၣ် သုမ့ၢ်နၢ်ဟူထီၣ်ကီၢ်သူလ့ၤပရၢဒုး သုထဲခီၣ်ထံးတနီၤတဂၤ, အဲၣ်ဒိးတဲပျီၢ်သုယၤန့ၣ်, အဃိန့ၣ် ဝံသးစူၤ အဝဲ တၢ်သ့ၣ်တဖၣ်န့ၣ်ဒီး မၤက့ၤအီၤတၢ်မ့ၢ်တၢ်တီ, ဃုထံၣ်က့ၤအီၤတၢ်မ့ၢ်တၢ်တီဒီး တၢ်တီတၢ်တြၢ်သ့ၣ်တဖၣ်ဒီး တၢ်တီတၢ်တြၢ်သ့ၣ်တဖၣ်ခါက့ၤလူၤပိာ်ကၠိဝဲသုခံ, ယကတဲသကိးတၢ်ဒီးသုဒုး ကအိၣ်ဒၣ်ပှဲၤအံၤလီၤ. ဘၣ်ဆၣ်သနာ်က့န့ၣ် ယကဒုးကနၣ်က့ၤသုလၢ တၢ်သးဝံၣ်နီၤ, ကနၣ်လၢတၢ်သးဝံၣ်ဖိတယုၢ်ဘျီဒုး ပပတုာ်လီၤ. ယလံၤဖိတဂၤသးဝံၣ်ဒၣ် ယကနၣ်မုာ်မး ယဲဒုး, အဃိန့ၣ် ဘၣ်ကနၣ်ဝဲယလံၤဖိတဂၤတၢ်သးဝံၣ်ဒီးလီၤ. မုာ်မး တၢ်သးဝံၣ်နီၤ. Bye bye. Okay, okay, bye bye, ယွၤဆိၣ်ဂ့ၤသုကိးဂၤဒဲး, ဟါလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, အိၣ်ဆူၣ်ချ့.